Honey, what about? Say hi. What about, honey? Say hi. ပဆၢမိၢ်, ပဆၢမိၢ်ပျဲ, Happy birthday ထဲဒၣ် 19 နီၤ တနံၤညါအံၤ, and to you, God bless you always. May ဟဲလီၤနီၢ်ကီၢ်ဖံးဝဲ always. May God bless you forever. May God bless you. Happy Lola to you. Happy Lola to you. Happy Lola, happy Lola. Happy Lola to you. ကဲအူထနၤ နဲ ပှၤဒၣ် 19 နီၤအံၤ, 19 တနံၤညါအံၤ, ဟဲဒီးကၠီထဲနၤဆိယိ ညါထဲဒၣ်ဖံဖံ, ဖံဖံဆၢဂ့ၤနၤ, ဖံဖံကဘၣ်န့ၢ်နၤယွၤ, ဖံဘၣ်ယွၤကဲး, ဖံဖံပှၤဒၣ်လံ, ထဲနၤပှၤဒၣ်လံ 19 နံၣ် တနံၤညါ, နကစၢ်သ့ၣ်ညါထဲနၤ, နကစၢ်သ့ၣ်ညါ တဂ့ၤဘၣ်ထဲနၤထဲနၤလီၤ, အကၢ် surprise မးအံၤ တၢ်သ့ၣ်ညါဘၣ်အံၤ, သန့ၤသးလၢယွၤလၢသးဒီဖျၢၣ်ညါတက့ၢ်, ဒီးသုကသန့ၤသးတၢ်ကူတၢ်သိးလၢန့ၣ်တဂ့ၤ. သ့ၣ်ညါယွၤလၢကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိာ်ပကျဲလီၤ. တၢ်ပျံၤယွၤန့ၣ်မ့ၢ်တၢ်သ့ၣ်ညါအခီၣ်ထံးလီၤ. ဒီးကစၢ်ယွၤကပၢအီၤဆှၢအီၤလၢတၢ်အိၣ်မူပူၤ, နကလူလီၤဂာ်ဘၣ်နစိကမီၤတၢ်, နသးစီဆှံလၢအဝဲသ့ၣ်အပူၤ ကမ့ၢ်ပှၤလၢအဲၣ်နၤပျံၤနၤပာ်ဒိၣ်နၤလၢတၢ်အိၣ်မူပူၤ, ဒီးအါန့ၢ်ဒိၣ်န့ၢ်န့ၣ် အတၢ်မုၢ်လၢ်တၢ်တိာ်ခဲလၢာ် ကစၢ်ယွၤကမၤလၢပှဲၤန့ၢ်က့ၤအဝဲသ့ၣ်တဂၤဒီးကိးဂၤဒဲး ကသ့အဂီၢ်မၤစၢၤတက့ၢ်. ဒ်န့ၣ်အသိးမိၢ်ပၢ်ခံဂၤလၢတၢ် ပာ်အါလီၤက့ၤမိၢ်သးစၢ်တဂၤလၢနထံပူၤလီၤ. ဒီးဒ်န့ၣ်အသိး ပဆၢပၢ်နိၣ်ကစၢ်ဒၣ်ဝဲ, ဒ်အဝဲမ့ၢ်ပၢ်တဂၤလၢဘၣ်ထွဲလံပူၤကီၢ်ပူၤတၢ်ဒိၣ်ပၢ်ပၢ်, ကစၢ်ယွၤကဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူတၢ်သ့တၢ်ဘှံး, တၢ်မၤန့ၢ်လီၤသးလၢတၢ်အိၣ်မူပူၤ, တၢ်အဲၣ်တၢ်ကွံတၢ် ပှၤဒိၣ်ပိာ်မုၣ်, နံၤလၢ ဒုးကူၣ်သ့သးဆးလၢတၢ်အိၣ်မူပူၤ, ကဲဟီမူလုၢ်ဒိၣ်ပှ့ၤဒိၣ် ကဲဟီ တၢ်အိၣ်သဒၢဖိမုၣ်ဖိခွါဂီၢ်သ့အဂီၢ်လၢမၤစၢၤတက့ၢ်. န birthday ဝဲကီၢ်ဝဲဒၣ် ဟီၣ်ဖီၣ်လဲၣ် barbecue ကျီၢ်ဃံဟါန့ၣ် ကါတၢ်လၢ လီၤအဲၣ်ဒံး ဖိဒိၣ်ဖးတၢ်တုၤ ကဲပလဲၤ ကဲလၢသုးဟီ သးပျံၤတၢ် သးပျံၤတၢ်မၤမးလီၤ. တၢ်ဘျီခံဂၤဒီး ဟါန့ၣ်လၢနဖိခွါတမး, လၢဖိခွါဒိၣ်မး, ဖိခွါဒိၣ်ဆ့နၢ်စဲး, ပှံၤအီၤ ယပသးဝဲ, ကွၢ်လၢခံဂၤ သုခံဂၤ နကွၢ်စးလၢခံဂၤ, နအိၣ်လၢနစဲးဖိခွါဒိၣ်, တၢ်အံၤ တၢ်ဒီးအဒဖရဲဒၣ်အံၤ လါမၤ January တဂၤ လါ April တဂၤတၢ်ခံဂၤအံၤ, နံၤဝဲလၢ ဒိတၢ်ဂီၤပ့ၣ်ဘၣ် ဒိတၢ်ဂီၤဃဲဃဲ, ဖါဆၢမူဒ်ယၤလၢကါဒၣ်, ထဲနၤဒုးဝဲဆိကမိၣ်လၢပှၤကညီခွါဘိးဝဲန့ၣ်ကွၢ်အံၤ မ့ၢ်ဒိန့ၢ်လံ လၢတၢ်ဂီၤမူပူၤန့ၣ်, တနံၤညါထဲနၤပှဲၤဒၣ်ဝဲဒၣ် 19 နံၣ်, ထဲနၤနမ့ၢ်ဖိသၣ်ခွါ, နမ့ၢ်သးပှၢ်လီၤနကွၢ်လၢ YouTube ပူၤညါဒၣ်အံၤ, နအိၣ်ဖဲနအိၣ် 19 နံၣ်နညါဘီၣ်ဘီၣ်ဖိခါန့ၣ်, အပှဲၤဒၣ်ညါတဆံ လါမၤရှး 19 သီမုၢ်အိၣ်ဘှံးနံၤနီၤနံၤ, birthday ဒိၣ်ဒၣ်ဝဲဒီး party, မ့ၢ်တၢ်တဃံးဟံးဧါန့ၣ်ဒုး, လံလံ, လံလံ, အလၢကဲထဲနၤဟံၣ်န့ၣ်ကွၢ် လံလံ, ဖိမုၣ်သးရၢ်အံၤ, အပြဲလဲၣ်လဲၣ်, ဝဲဂ့ၤလဲၣ်လဲၣ်. အနၢ်ကဝံၣ်ဧါ, ဝဲ, အခါကကပှၤဘူၣ်မးစံးဘၣ်. အဲၣ်ထဲနၤ birthday တနံၤညါအံၤ ပှၤတကိးဟဲလီၤ လၢမၤတလဲၤတဘၣ်, အဲၣ်ထဲမ့ၢ်အဲၣ်ထဲလဲၤဖျီ, အဲၣ်ထဲ, အဲၣ်ထဲလဲၤဖျီ. ဘၣ်ဃးဘၣ် ပှၤဟဲမၤမၤလီၤ. ဒ်လဲၣ် အဲၣ်ထဲအမၤလဲၤဖျီ, အဲၣ်ဖိသၢဘၢလံလၢ်, ကကဲကဲဝဲ, အိၣ်ဂၤ, အဲၣ်ထဲနၤန့ၣ် အတဝဲဂ့ၤတၢ်, ပှၤကၢ်လဲၤလူၤဒီး ဆီဒူၣ်အံၤနအီၣ်ဟဲကၢကး, နကမၤယဲ, မၤမၤ, ငါအံၤဖိဒါအံၤ, No, let me do it for you. Narisa don't know how to do it. နၢ်စးဆိမး. No, I know how to do mine. I know how to do it. 'Cause you like mine, that's why. နတဲမ့ၢ်နပၢ်လၢနတကိးလၢအပၢ်ဘၣ်. Narisa, what is wrong with you? Okay, he's like, he was talking about how, like, don't claim me as your dad anymore, and then I'm like, okay, တဲအီၤ okay လီၤ. အဝဲတဲနၤလၢတဘၣ်ကိး, တဲယၤဘိလံ တဲအီၤ okay, အကစၢ်တဲဝဲ what? အကစၢ်တဲနၤလၢအတကိးနၤ မ့ၢ်ကိးလၢပၢ်လၢၤဘၣ်ညါန့ၣ်န့ၣ်, တၢ်နပၢ်တဲတဘၣ်နီၤ. ဟါယၤန့ၣ် အလၤအၢလီၤဂာ်မိၢ်ဒီးပၢ်သးဟါယၤန့ၣ်, မိၢ်ဖိခုန့ၣ်လီၤဒွဲၣ်ဂ့ၤလီၤဂာ်အခံ, မိၢ်ပှၤနံၣ်န့ၣ်ဖိမုၣ်. ကဂၤလၢထံၣ်, က ကကါ အတဖုနၤခါနီတဘျီအံၤဖိဒါ, နဒၣ်ဟဲလံယဲ နဒၣ်နီတခုခုလဲၤဖျဲး, အဒၣ်, နဆဲးတၢ်ခါနဘၣ်မဲာ်တၢ်ချံမုာ်ဧါမူန့ၣ်, နဆဲးတၢ်ခါဘၣ်မဲာ်ချံမုာ်ဧါ. နမဲရံအကၠီထီကဟ့ၣ်အီၤလီၤ. ဖဲဒ်လာ်ဒီး, ဖဲဒ်လာ်ဒီး, ညၣ်ထံကၠီထီန့ၣ်, အဝဲသးခုဝဲဒၣ်, ဒၣ်ဝဲ, ကဲလဲၤကိးရိမံၤဧိၤ, နဒၣ်တဘၣ်ဒ့ယဟဲဒိးလီၤ. ယတၢ်နမူကၠီထီယဲ, ခွံတီၤ, ခွံတီၤလၢခွံနံၣ်, ကၠီထီနာ်က့ပှဲၤနံၣ်လဲၣ်, ပသံဘၣ်လၢပှဲၤနၤန့ၣ် ပှဲၤနံၣ်လၢကၠီ, ဒီပုၢ်ဂ့ၤဟဲလီၤဟီန့ၣ်န့ၣ် မုၢ်ဂ့ၤဘၣ်, ရိမံၤလၢအံၤရိမံၤ ရိမံၤ, အဖံအသ့လၢခံဂၤန့ၣ်, ရိမံၤ ကၠီထီလၢကၠီထီ, လၢယၤ, ရိမံၤ ကၠီထီန့ၣ်မနုၤလၢယၤ နန့ၢ်ဖိဖျၢၣ်လံ မူန့ၣ် နဖဲဖးဒိၣ်ဖျၢၣ်လံ ကၠီထီမ့ၢ်နၤဒီးထွဲဒ်န့ၣ်, တမ့ၢ်နကွၢ်နဝဲ အဖဲဖျၢၣ်လံ အဖဲဖျၢၣ်လံ. What do you say? What do you say? နမူကၠီထီယဲ, Thank you. နဖးက့ၤက့ၤဂၤဟီမး, ကဲဘၣ်, ရိမံၤလီၤမၢ်လီၤ, လီၤမၢ်ဘၣ်, မၤန့ၣ် ဟဲက့ၤယဲကစုကစု, လီၤမၢ်ဘၣ်, ကိးညါဒီး, န့ၣ်ဒုးအိၣ်ဘၣ်, အဝဲ, နကွၢ်ကဟီလၢမၤကိးပူၤယဲ အဖုဒၣ်, အတံဒၣ်, ဟဲက့ၤ, ဟဲက့ၤ, တၢ်န့ၣ်, နက့ၤအိၣ်ဖဲလဲၣ်န့ၣ်, က့ၤတမ့ၢ်လၢၤဘၣ်. No. Give me. Give me. Give me. Hey, Romeo. Give me. Give me back. Come here, come here, boy. Come here. Give me. Huh? What? Give me back. ပှၤန့ၣ်ပာ်ထံၣ်ဒံးယဲ ပာ်ထံၣ်ဘၣ်က့ဘၣ်, လၢအတၢ်ကိးက့ၤ အဘျီ, ကၠီထီနၤက့ဝံၤလီၤ. လီၤမၢ်လံ, ဖုဖုကဃၣ်နၤ ဖုဖုလဲၤပာ်ဖဲလီၤ. Give me back. Give me back my wallet. Hey, ဖုဖုကနၤ, မ့ၢ်မၤစၢ်ယဲ, သ့ၣ်ညါဝဲကဲ, နီၢ်ဒံးစးန့ၣ် တၢ်ဘူၣ်ဂ့ၤ ဒ်သိးဖးက့က့န့ၣ်, တွံၢ်ဒီးပၢ်လံန့ၣ်, ပှၤတွံၢ်ဒီးပၢ်ဂၤလံကွၢ်, နတွံၢ်ဝဲဂၤလီၤကၠိလီၤ ပှၤနဖိတၢ်နၤန့ၣ်ဘၣ်, ကၢ်ဒိၣ်ဝဲဘီဘီလီၤ. အ့ လၢဒဲဒဲ, ယဘၣ်သးက့ၤလံ, လၢတၢ်ပစံးက့ၤလံ, ပှၤအဲၣ်အီၤဘၣ်, လၢတခံဂၤန့ၣ် ကွၢ်သးတၢ်ခံဂၤ, မၤတခဲဘၣ်, ညါအတဲယိၤကနၣ်တပၢၢ်, ကၠီခိရံယါ, သရၣ်ဆီဖိနီၤ, ပှၤမၤလၤကပီၤ Sunday school သရၣ်န့ၣ် ပာ်လၢပှၤကျါယဲ, သရၣ်ထီဘိကွၢ်ဘျး. ကဲမ့ၢ်သၣ်တလီၤဂာ် 28 နံၣ်ဘၣ်နီၤ, တၢ်လီၤဂာ်လၢပှၤ 15 နံၣ်နီၤ. အတံၤဟ့ၣ်တဂၤလီၤ, ဟါန့ၣ်, အတံၤဟ့ၣ်တဂၤလီၤ. ပယီၤမ့ၢ်လဲၤကွၢ်န့ၣ်, ဒ်ဒ်ခါဘၢ က့ၤခါဘၢ, လံလံ စဲးဖုဖုဘၣ်ဘၣ်, လံလံ နၢမူဖုဖုထံၣ်, အံၤကွၢ်လၢမၤမ့ၢ်သၣ်န့ၣ်ဒီး အခီၣ်ခံဒ်သးမတၤသးန့ၣ်, အဝဲဒီလီၤ, နသးမၤမၤလီၤဒီလီၤ, လဲၤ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 ဟီၣ်လဲၤဟီၣ်လဲၤပှၤပၢ်ခံန့ၣ်, ဟံးလၢနနီၤန့ၣ်, နနီၤသၣ်ဒီလီၤ give me give, လံလဲၤလံ, ဒီးပၢ်ပၢ်န့ၣ်, ရိမံယိ, နပၢ်လဲၤပှ့ၤနၤလံ, စ့ဟါလံ, နကွၢ်လၢဘၣ်အၢဒၣ်န့ၣ်, နကွၢ်နီၢ်မဲာ်ဒိၣ်ဒၣ်နပိာ်မုၣ်န့ၣ်, နကွၢ်နီၢ်စလံအတၢ်အိၣ်မူအံၤ အဝၤ နကွၢ်နီၢ်စလံန့ၣ်, နီၢ်နီၢ်, ကၠီကၠီ, ဒၣ်, ရိမံယိ, ဘိဘိ, နကွၢ်အမဲရကၤဖိဆ့ကၤဟံၣ်, အမဲရကၤဆ့ကၤ, တနံၤညါမၤ birthday ဝံၤလီၤ, လံလံလံ, လံလံ, so cute လံလံ, မၤ birthday ဝံၤလီၤ ဟး, ဟဲ, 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 လံလံဟဲပိာ်ဒၣ်လၢစဲး, ပၢ်ဟးတွံၢ်အီၤလံန့ၣ်, နထံၣ်လီၤဟံးတၢ်ဘၣ်နီၤ, လၢန့ၣ်ဂၤန့ၣ် ဟးဟံးလဲၤလိၤလံနံၤယါန့ၣ်, ဟံးန့ၢ်ကၠီနံၤယါလၢန့ၣ်, စလံ, လံ, လံ, တဒိဘၣ်ဘၣ်ဒုး, ဝၤကွၢ်လၢဘျး, လံလံ, ယံၤ, က့ၤလံ, ယၤ, လံလံ, လံလံ, က့ၤလံ, ဝဲ စံၣ်ဒီးတီၤကျဲၤ တီၤကျဲၤ တီၤကျဲၤမး, တၢ်လီၢ်မုၢ်ဂ့ၤမး, ဟါန့ၣ်, မနုၤလဲၣ်လီၤ, ဝံၤဒီးဘျီနီၤ, ကလးဖိဒူၣ်ယဲကွၢ်, ရိမံယိ တနံၤညါအံၤကိးဘါယွၤ ယမၤလၢယဖိ birthday န့ၣ်, ပဝဲဒၣ် 3 နံၣ်န့ၣ်, အကၠီပဝဲဒၣ် 15 နံၣ်လံ, ဖိခွါပဝဲဒၣ် 15 နံၣ်လံ. အဝဲ